နံၤလၢအဂ့ၤ ဂီၤလၢအဂ့ၤကိးဂၤဒဲးနီၤ, အဝဲဒၣ် ယကတဲယကလုၢ်သီဒိၣ်စဲးဖိ အဝဲန့ၣ်နီၤ, ယကဘၣ်သးတဲ ကိးဂၤဒဲးဒီး ကိးဆ့ကိးလ့သကိး မ့ၢ်နီၤ, အဝဲဒၣ် ယကတဲပၠးသု ဘၣ်ဃးလၢဘိၣ်စၢ်လိတၢ်ဂ့ၢ်စဲးမ့ၢ်နီၤ. အဃိန့ၣ်န့ၣ် တချုးလၢယလဲၤဒံးဘၣ်န့ၣ် ဒီပုၢ်ဒီဝဲၢ်သ့ၣ်တဖၣ် ကမၤနၢၤအီၤကဲဒီးကပူၤဒံးပူၤဒါကိးဂၤဒဲးန့ၣ်လီၤ. တမ့ၢ်လၢယထီဒါဘိၣ်စၢ်လိဘၣ်နီၤ, ယအဲၣ်ဒိးတဲသုတခါ ဘိၣ်စၢ်လိယကတဲဘၣ်နၤဒ်အံၤလီၤ. တမ့ၢ်ယဃုနတၢ်ကမၣ်ဘၣ် ဒီးတမ့ၢ်ထီဒါနၤဘၣ်. တၢ်လၢနကဲပှၤကညီန့ၣ် နကဘၣ်သ့ၣ်ညါပှၤကညီတၢ်ဖံးတၢ်မၤလီၤ. အဃိန့ၣ် ယကတဲပၠးနၤ တနၢ်နီၤ. အခဲအံၤန့ၣ် နမၤသကိးဒီး NUG မ့ၢ်နီၤ, နမၤသကိးဒီး PDF သ့ၣ်တဖၣ်အံၤန့ၣ် ကနၣ်အီၤ, ယကပဲာ်ထံနီၤဖးလီၤမ့ၢ်နီၤ. ယမ့ၢ်ပဲာ်ထံနီၤဖးပှၤတၢ်ရဲၣ်တၢ်ကစီၣ်သ့ၣ်တဖၣ်န့ၣ် ယကဆိကမိၣ်လီၤမ့ၢ်နီၤ. ထဲဒီပုၢ်ဒီဝဲၢ်ကွဲးယပှ့ၤဂၤလဲၣ်, အဲၣ်ကွၢ်သကိးဒီး ပကတဲသကိးတၢ်ဂ့ၢ်ခါအံၤ. အခဲန့ၣ်နီၤ နမၤသကိးဒီး PDF န့ၣ် PDF ကဒုးန့ၢ် NLD party အတၢ်သဘျ့လီၤ. နၢ်ပၢၢ်ဧါ. အဃိန့ၣ်န့ၣ် တမ့ၢ်ဘၣ်လၢ န PDF ဒိၣ်န့ၣ် ကဒုးန့ၢ်နကိာ်သဘျ့တမ့ၢ်ဘၣ်. ကနၣ်အီၤ. တၢ်လၢ NUG တၢ်လၢ PDF န့ၣ် အကဒုးန့ၢ်က့ၤဝဲဒၣ် အဝဲဒၣ် NLD party အတၢ်သဘျ့လီၤ. ကနၣ်အီၤနီၤ. တၢ်လၢ NUG န့ၣ် သုးပယီၤပဒိၣ်နီၤ, ကနၣ်မ့ၢ်ထံ, နသုလဲၤပီသခွါန့ၣ် ကမၣ်ဖးဒိၣ်လံ. နသုတူၢ်လိာ်ပှၤ PDF ဒိၣ်န့ၣ် ကနၣ်ဖးဒိၣ်လံ. နၢ်ဟူဧါ. ပှၤတဲသုတၢ်လၢတၢ်မ့ၢ်တၢ်တီန့ၣ် သုတူၢ်လိာ်တမုာ်ဘၣ်န့ၣ် အဃိန့ၣ် ယဖးက့ၤသုလၢ သုလၢတဘ့ၣ်လၢသုထၢလီၤန့ၣ် တၢ်လၢပယီၤန့ၣ်ပယီၤလီၤ. တကွဲးန့ၢ်နခံဘၣ်, ဘိၣ်စၢ်လိ. ပှၤအါဒိၣ်န့ၣ်ကဒုးန့ၢ်က့ၤ NLD တၢ်သဘျ့, တၢ်ဒုးဒိၣ်န့ၣ် အီၣ်ဆၢလံက့အခွဲးကံ သုဝဲသုမ့ၢ်လီၤကီ သုထံသုကီၢ်သုကစၢ် ဘၣ်ဒုးန့ၢ်လီၤ. ပှၤတဒူၣ်လၢထီၣ်ပီသကိးဒီးသုန့ၣ် ပှၤတဒူၣ်န့ၣ် အိၣ်ဒၣ်ကဒုးန့ၢ်ဝဲဒၣ် အဝဲဒၣ်အတၢ်သဘျ့အဝဲလီၤ. တဒုးန့ၢ်သုတၢ်သဘျ့ဘၣ်. တၢ်လၢ NUG န့ၣ် မ့ၢ်ဝဲဒၣ်သုးပယီၤပဒိၣ်, ကနၣ်နၢ်ဟူဧါ. ကနၣ်ခံဒၣ် အဃိန့ၣ်ဆိကမိၣ်ထံအီၤ, သုခးပယီၤမ့ၢ်ဧါ, သုခးပယီၤသုက့ၤပီပယီၤလီၤ. သုခးပယီၤသုက့ၤပီဒီးပယီၤန့ၣ် အတဘၣ်ကျဲတၢ်သိၣ်တၢ်သီတၢ်ဘျၢဘၣ်. အဃိန့ၣ်ဆိကမိၣ်ထံအီၤန့ၣ် ယတဲဆါသုနီတဘျီဘၣ်. သုမၤတၢ်န့ၣ်တဘၣ်ဘၣ်န့ၣ် ယတဲသုဘူၣ်လီၤ. သုဒုးထံဒုးကီၢ် သုတဲလၢခိၣ်နၢ်တဂ့ၤဘၣ်, လၢသုကစၢ်န့ၣ်မးနၤ သုလဲၤပီဒီး PDF ဝံၤဒီးသုက့ၤ တၢ်လၢတၢ်တဒိၣ်န့ၣ် အဒုးဒၣ်ဝဲ NLD party အတၢ်သဘျ့ဒၣ်ဝဲလီၤ. တၢ်တဒိၣ်န့ၣ် တဒုးန့ၢ်နၤဘၣ်, တဒုးန့ၢ်နထံနကီၢ်ဘၣ်, ဒုးဒၣ်လၢတၢ်သဘျ့အဂီၢ်လီၤ. ကနၣ်မ့ၢ်လီၤတံၢ် သုးခိၣ်နူာ်န့ၣ် လၢအိၣ်သဒၢ သုအ့ၣ်ကျါ နသုတၢ်မၤန့ၣ် တဲထံၣ် သုတၢ်မၤန့ၣ် က့ၤဆိကမိၣ်အီၤမ့ၢ်ဘၣ် နသုးခိၣ်နူာ်န့ၣ် ဟးဘှဲးလဲလဲလီၤ. ယကတဲသု, တၢ်လၢ PDF န့ၣ် မ့ၢ်ဝဲဒၣ် NUG ပျၢ်လီၤလၢကညီတၢ်ပူၤထီၣ်အဂီၢ်ပူၤ, နၢ်ဟူဧါ, တိၢ်ဒီးန့ၣ်, တၢ်လၢ PDF န့ၣ် အဒုးန့ၢ်ဝဲဒၣ် NLD party အတၢ်သဘျ့လီၤ. နၢ်ပၢၢ်ဧါ, လၢသုဝဲသ့ၣ်တဖၣ်မး သုတဆိကမိၣ်ယၤန့ၣ် သုဆိကမိၣ်န့ၣ် တၢ်လၢပယီၤန့ၣ် နကွဲးအခံတဘၣ်ဘၣ်, လဲၤဖီနီၤန့ၣ်, တၢ်ဝဲန့ၣ်န့ၣ် ပယီၤသုးမီၤစိရိၤပဒိၣ်, တိၢ်နီၤန့ၣ်, လၢညါန့ၣ် သုဘၣ်လၢပယီၤကၠိဖိတဘျီလံ, ပတၢ်လီၤမုၢ်လီၤဖးလၢပယီၤကၠိဖိတဘျီလံ, နၢ်ဟူဧါ, ဘိၣ်စၢ်လီၤ, လၢညါနမၤ DKBA နက့ၤမၤသကိးဒီးပယီၤ, နဟါ, က့ၤဖးလၢ လဲၤကွၢ်သကိးလၢသရၣ်မုၣ်မုၢ်မုၢ်အ့တဲလီၤဝဲန့ၣ်, သုကထံၣ်ဘၣ်ခဲလၢာ်လီၤလၢပရၢန့ၣ်, ယတဲသုယတအဲၣ်ဒိးတဲအါသုဘၣ်သုဒ်အံၤ ပံၤပီၤရၤမး, ဒီးသုတဲလၢခိၣ်နၢ်န့ၣ်မၤတဘၣ်ဘၣ် အဝဲန့ၣ်န့ၣ်ထံၣ်ယၤန့ၣ်, အဆှၢဖျါဒ်မ့ၢ်န့ၣ်, တၢ်လၢ NUG န့ၣ်မ့ၢ်ဝဲဒၣ် ပယီၤသုးမီၤစိရိၤပဒိၣ်, ဒိၣ်နီၢ်ခါ, လၢ PDF န့ၣ် ကဒုးန့ၢ်ဒၣ် NLD party အတၢ်သဘျ့ဒၣ်ကစၢ်လီၤ. တဒုးန့ၢ်သုတၢ်သဘျ့ဘၣ် ဒိၣ်နီၢ်န့ၣ်, အမၤမီပှၤဟဲမၤလီၤပှီၢ်သုဒီး တၢ်လၢပယီၤန့ၣ် မ့ၢ်ဝဲလၢပှၤကညီအကျါန့ၣ် တၢ်လီၤဖးကဲထီၣ်လီၤ. ဒိၣ်နီၢ်န့ၣ်, နထဲလီၤလၢဘ့ၣ်နဘၣ်န့ၣ်, အဘၣ်လၢနဂီၢ်ဝဲလၢတၢ်ကကိးနကိးန့ၣ် မ့ၢ်ဒၣ်ပှၤဒူၣ်န့ၣ်လီၤ. နဟါ, နနၢ်ပၢၢ်ဧါန့ၣ်, နသ့န့ၣ်ယသ့လီၤ, နဘၣ်န့ၣ်ဘၣ်လီၤ, ဘိစၢ်လီၤ. သုမိၢ်ကနၢန့ၣ်, အဃိန့ၣ် သုတၢ်လီၤဖးကဲထီၣ်ဝဲသ့ အိၣ်ခိးကွၢ်ဆူမဲာ်ညါပှဲၤဒၣ်ခံနံၣ်ဘျဲၣ်အတီၢ်ပူၤန့ၣ် ခိးကွၢ်ပၠးနဟါ, ကနၣ်လီၤ. သုတၢ်မၤမနုၤန့ၣ်, သုတၢ်မၤသုအဲၣ်သုပှၤကလုာ် သုမၤလၢသုပှၤကလုာ်အဂီၢ်တမ့ၢ်ဧါ. နသုတၢ်ဒ်လဲၣ်ပီန့ၣ် NUG လၢတၢ်န့ၣ်, တၢ်န့ၣ်သုးမီၤစိရိၤအပဒိၣ်ဒီး, သုခိၣ်နူာ်န့ၣ် အုၣ်ကျၢ်လၢသုအံၣ်ကျါနဟါ ယၤမ့ၢ်တၢ်ကူၣ်ဘၣ်ကူၣ်သ့တအိၣ်ဘၣ် ယပဲာ်ထံနီၤဖးဘၣ်ဒီဒူၣ်. သုတၢ်လီၤမုၢ်လီၤဖးန့ၣ် မတၤဒုမၤလီၤဖးလီၤ, သုကတဲတဲတီၢ်လီၤဖးလၢမတၤဒုဃိလီၤ. တိၢ်နီၣ်န့ၢ်အီၤန့ၣ်, ဘိစၢ်လိ, နတဲလၢယဟဲကီၢ်ချၢလၢဘိၣ်မ့ၢ်အဃိန့ၣ် သုတဒူၣ်ဃီလၢသုမၤဟးဂီၤတၢ် သုမၤလီၤပှီၢ်ဝဲ သုတဲလၢပှၤကကျိမီၤတဒၣ် သုမၤသကိးလၢဒုၣ်ဒါန့ၣ် ဒ်လဲၣ်. တၢ်န့ၣ်, တၢ်လၢ PDF မ့ၢ်ဒၣ် ပယီၤသုးမီၤစိရိၤထံဖိကီၢ်ဖိလီၤ. ဒူလီၤနဟါ, ပယီၤသကိးပယီၤအ့ၣ်လီၤန့ၣ်, ပယီၤသကိးပယီၤအ့ၣ်လီၤသးန့ၣ် ဝံၤဒီးဝံၤလီၤ. မုၢ်တနံၤန့ၣ် အီၣ်ဆါဆူၣ်မ့ၢ်ဟးထီၣ်န့ၣ်, နပှၤတဒူၣ်န့ၣ် သၢသုပှၤကညီအဂီၢ်န့ၣ် ကနးဒၣ်လီၤနဟါ. တိၢ်နီၣ်န့ၣ် နဟါ, ဘိစၢ်လိနတဲန့ၣ်, နတဲသရၣ်မုၣ်န့ၣ် အပျုၢ်ပျုၢ်လၢနၤတပျုၢ်, နပၢဒီးပယီၤ နပှၤတဲနပျုၢ်ဒၣ်ဘၣ်လဲၣ်, နဆၢလီၤလၢပန့ၣ် တၢ်န့ၣ် NUG န့ၣ် မ့ၢ်ဒၣ်ပယီၤသုးမီၤစိရိၤပဒိၣ်သ့လီၤ. တိၢ်နီၣ်န့ၣ်, နလဲၤပၢလီၤ PDF န့ၣ် မ့ၢ်ဒၣ်ပယီၤသုးမီၤစိရိၤပဒိၣ်လီၤ. NUG န့ၣ် ပယီၤကအဲၣ်သု ကစၢၢ်ပှ့ၤနံၤလဲၣ် ကနၣ်ဒံး. တိၢ်နီၣ်န့ၣ် ကနၣ်မ့ၢ်ထံဖးလီၤလၢပူၤန့ၣ်, လၢ statement ပူၤန့ၣ်, နသုတဲလၢခိၣ်နၢ်တဂ့ၤဘၣ်, ခိၣ်နၢ်တတူၢ်လိာ်သုဘၣ် ခိၣ်နၢ်န့ၣ်, အမၤတဘၣ်လၢသုနၢ်ဟူသုမၤတဘၣ်ဘၣ်, သုဘၣ်တၢ်လူၤဖဲသုသးလီၤ. အနီၢ်ကီၢ်န့ၣ် အဃိန့ၣ်ဆိကမိၣ်ထံအီၤ, ယဲဒ်တဲထံတဖၣ် ယကတဲတဲဆါကွၢ်လၢအရၢတၢ်ကစီၣ်ဂၤန့ၣ်ဘၣ်, ယကတဲလၢနၤ, နထဲလီၤလၢနတဘၣ်ဘၣ်ဘၣ်လီၤ. ယတူၢ်လိာ်တသ့ဘၣ်ဘၣ်လီၤ. နသုပျုၢ်ဒၣ် သုတပျုၢ်ဒီး, နသုမ့ၢ်ပျုၢ်ဒီး ပဘၣ်ဟဲအိၣ်ဒိၣ်ခးသ့ဧါ, ပဘၣ်ဟဲဒ်လၢပယီၤထံပယီၤကီၢ်ဧါ. နသုတၢ်မၤတဘၣ်ဒီး ယကတဲသုတီလီၤနီၤ, လဲၤဘါကပယီၤန့ၣ် သုဒူၣ်န့ၣ်, သုက့ၤမၤသကိး PDF မ့ၢ်ဒၣ်သုးမီၤစိရိၤအထံဖိကီၢ်ဖိဒီး NUG မ့ၢ်ဒၣ်သုးပယီၤ, သုးမီၤစိရိၤအပဒိၣ်လီၤတၢ်န့ၣ်, သုပျုၢ်